ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါမၤရှး 21 သီ 2022 မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးကပာ်ဖျါထီၣ်န့ၢ်ဝဲဒၣ်သု တၢ်ကစီၣ်လၢအဟဲထီၣ်ဘၣ်ဃးဝဲဒၣ်လၢ Ukraine ဒီး Russia တၢ်ဂ့ၢ်န့ၣ်လီၤ. ဒီးခဲအံၤန့ၣ် ပနၢ်ဟူဘၣ်ဝဲဒၣ်လၢ Russia တဝဲန့ၣ် မၢဝဲဒၣ် Ukraine ပာ်လီၤတၢ်စုကဝဲၤ, ဒီးမၢဝဲဒၣ် Russia ဒီးမၢ Ukraine ပာ်လီၤတၢ်စုကဝဲၤ, ဒီးမၢဝဲဒၣ် Ukraine အၢၣ်လီၤဝဲဒၣ်လၢ တၢ်လီၢ်တၢ်ကျဲလၢအဝဲသ့ၣ်မၤန့ၢ်သ့ၣ်တဖၣ်န့ၣ် အဝဲန့ၣ်မ့ၢ်အဝဲသ့ၣ်အတၢ်မၢဝဲဒၣ်လၢ Ukraine ဒၣ်ဝဲဟ့ၣ်လီၤတၢ်လီၢ်သ့ၣ်တဖၣ် အဃိသတးန့ၣ် Ukraine အီၤဒ်န့ၣ် တတူၢ်လိာ်ဝဲဒၣ်ဘၣ်. ပကွၢ်ဝဲဒၣ်တၢ်ဒုးတၢ်ယၤဝဲအံၤန့ၣ် မ့ၢ်ဝဲဒၣ်တၢ်လၢအလီၤသအုးသပှီၤဝဲဒၣ်ဒိၣ်မး, ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Mariupol ဝ့ၢ်တဝဲန့ၣ် Russia တဝဲမၤန့ၢ်ဝဲဒၣ်, ဒီးမၤဟးဂီၤဟးဂီၤဝဲ, မၤဟးဂူာ်ဟးဂီၤဝဲဒၣ်, မၤဟးဂူာ်ဟးဂီၤဝဲဒၣ် Russia အခု, Russia မၤဟးဂူာ်ဟးဂီၤဝဲဒၣ် Ukraine အခုဝ့ၢ်တဘျုးဖျၢၣ်ညါန့ၣ်လီၤ. ဒီး Russia တဝဲန့ၣ် ဃ့ထီၣ်ဝဲဒၣ် Ukraine လၢကဆဲးလီၤဝဲဒၣ် နီၣ်တယၢ်အဝါ, ကဆဲးလီၤဝဲဒၣ် နီၣ်တယၢ်အဝါလၢ Monday လၢ ပကတဲတၢ်လဲၣ်နီၤ, တၢ်ပူၤဖျဲး, ကဟ့ၣ်တၢ်ပူၤဖျဲးလၢပှၤကမျၢၢ်အဂီၢ်, အဲၣ်ဒိးစံးတၢ်န့ၣ် Russia တဝဲ တဲဝဲဒၣ် Ukraine လၢ နမ့ၢ်ဆဲးလီၤဝဲဒၣ်နီၣ်တယၢ်အဝါ, နမ့ၢ်ဟ့ၣ်လီၤနသးနီၤ, နမ့ၢ်ဆဲးလီၤနီၣ်တယၢ်အဝါစံးတၢ်န့ၣ် နဟ့ၣ်အရှုံးလီၤမး, နမ့ၢ်ဟ့ၣ်အရှုံးန့ၣ် အဝဲသ့ၣ်ကပျဲပူၤဖျဲးဝဲဒၣ် ပှၤကမျၢၢ်သ့ၣ်တဖၣ်, Ukraine တဝဲန့ၣ်နီၤ, အဝဲသ့ၣ်ပှံထီၣ်တၢ်နီၤ, ပှၤ Ukraine သ့ၣ်တဖၣ်န့ၣ် ပှံထီၣ်တၢ်, ဒီးတတူၢ်လိာ်ဝဲဒၣ် Russia တဝဲအ offer နီၤ, အတၢ်ဃ့ထီၣ်ဝဲအံၤဘၣ်, ဒီး Russia တဝဲန့ၣ်နီၤ, Russia တဝဲန့ၣ်နီၤ, ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်လၢကၠိ art school နီၤ, ကၠိလၢအမ့ၢ်ဒၣ် art school လၢအအိၣ်ဝဲဒၣ်လၢ Port City ဖဲန့ၣ်, ပှၤသံဝဲဒၣ် 400 ထဲန့ၣ်ညါ, ပှၤအိၣ်ဝဲဒၣ်လၢအကိးပူၤန့ၣ်မ့ၢ်နီၤ, 400 မ့ၢ်နီၤ, ပှၤသံဝဲဒၣ်ဖးအါညါ, ဒီး Russia သ့ၣ်တဖၣ်န့ၣ် က control ဝဲဒၣ်, က control ဝဲဒၣ် Ukraine အဝ့ၢ်အဂီၢ်န့ၣ်နီၤ, အဝဲသ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ် အတၢ်ဒုးတၢ်ယၤဝဲအံၤ ခီဖျိပညိၣ်ဝဲဒၣ် ပှၤကမျၢၢ်န့ၣ်လီၤ. ဒီး Russia အ Colonel General Mikhail ဒၣ်ဝဲတဲဝဲဒၣ်လၢ, Mikhail ဒၣ်ဝဲ တဲဝဲဒၣ်လၢ အဝဲသ့ၣ်အသုးဒၣ်ဝဲန့ၣ် ကအီထီၣ်ဝဲဒၣ်ကျဲခံဘိလၢ Mariupol ဒၣ်ဝဲ လၢပှၤကမျၢၢ်ဒၣ်ဝဲန့ၣ် ကဟးထီၣ်ဝဲဒၣ်အဂီၢ်, ဘၣ်ဆၣ်ဒီး ကျဲခံဘိလၢအဝဲသ့ၣ်အီထီၣ်ဝဲန့ၣ် မ့ၢ်ကျဲလၢအလဲၤဝဲဒၣ်လၢ မုၢ်ထီၣ်တပၤလၢကီၢ် Russia တပၤ, ဒီးအဝဲတပၤန့ၣ် ကလဲၤဝဲဒၣ်လၢမုၢ်နုာ်လၢ Ukraine မုၢ်နုာ်တပၤ ဒီး Mariupol ဝ့ၢ် ပှၤခူဖိဝ့ၢ်ဖိသ့ၣ်တဖၣ်န့ၣ် တၢ်ဟ့ၣ်ဝဲဒၣ်အီၤတၢ်ဆၢကတီၢ် တုၤဝဲဒၣ်လၢဂီၤခီ 5 နၣ်ရံၣ် Monday လၢကစံးဆၢဝဲဒၣ် Russia အတၢ်ဃ့ထီၣ်ဝဲအံၤ လၢမ့ၢ်ဝဲဒၣ်လၢအကဟ့ၣ်လီၤကွံာ်ဝဲဒၣ် အတၢ်စုကဝဲၤဧါ, မ့ၢ်အကဟ့ၣ်လီၤကွံာ်ဝဲဒၣ်တၢ်စုကဝဲၤ ကပာ်လီၤကွံာ်တၢ်စုကဝဲၤ လၢကဟးထီၣ်ဘၣ်ဝဲဒၣ်ပူၤပူၤဖျဲးဖျဲးအဂီၢ်ဧါ. ဒီး Ukraine Deputy Prime Minister Irina တဝဲတဲဝဲဒၣ် တၢ်ပာ်လီၤစုကဝဲၤအီၤဒ်န့ၣ် ပတကတိၤဘၣ်နီၤ, လ့ၤတက့ၢ် ပတကတိၤဝဲဒၣ် ဘၣ်ဃးတၢ်ပာ်လီၤစုကဝဲၤဘၣ်. အဝဲတဲဝဲဒၣ်ဒ်န့ၣ်, ဒီးတြူာ်ကွံာ်ဝဲဒၣ် Russia အတၢ်ဃ့ထီၣ်, ဒီးတဲဒၣ်ပဒုးသ့ၣ်ညါဒၣ် Russia ဘၣ်ဃးဝဲသ့ၣ်အတၢ်ဃ့ဝဲအံၤဝံၤလံ, ဒီး Mariupol ဝ့ၢ်ခိၣ်ဒၣ်ဝဲန့ၣ် တြူာ်ကွံာ်စ့ၢ်ကီးဝဲဒၣ် Russia တၢ် offer ဝဲအံၤနီၤ, အတၢ်ဃ့ထီၣ်ဝဲအံၤ, ဒီးပာ်ဖျါထီၣ်ဝဲဒၣ်လၢ Facebook post ပူၤန့ၣ်လီၤ. ဒီး Russia အ Ministry Defense နီၤ, Russia အသုးဂ့ၢ်ဝီခိၣ် ဟီဒ်န့ၣ်နီၤ တဲဒၣ်လၢ Mariupol တဝဲန့ၣ် ကကွၢ်ဆၢၣ်မဲာ်ဘၣ်ဝဲဒၣ်, ကကွၢ်ဆၢၣ်မဲာ်ဘၣ်ဝဲဒၣ် တၢ်သအုးသပှီၤဒိၣ်ဒိၣ်ကလဲာ်, အဝဲသ့ၣ်မ့ၢ်တဒိကနၣ်ဝဲဒၣ် Russia အတၢ်ဃ့ထီၣ်ဘၣ်န့ၣ် ကကွၢ်ဆၢၣ်မဲာ်ဘၣ်ဝဲဒၣ်နီၤ တၢ်ဒုးတၢ်ယၤအသဟီၣ်တဝဲဒိၣ်ဒိၣ်ကလဲာ်န့ၣ်လီၤ. ဒီးလၢ Monday တဝဲန့ၣ် Ukraine President Volodymyr Zelensky တဲဝဲဒၣ် ပှၤအဂၤ 400 လၢအမ့ၢ်ဒၣ်ပှၤကမျၢၢ်ဒၣ်ဝဲ အိၣ်ဝဲဒၣ် take ဝဲဒၣ် shelter လၢ စံးတၢ်န့ၣ် အိၣ်ကဒုဝဲဒၣ်လၢကၠိတဖျၢၣ်န့ၣ်အပူၤန့ၣ်, ဒီး Russia တဝဲန့ၣ် ကွံာ်လီၤဝဲဒၣ်မ့ၣ်ပိၢ်လၢကၠိတဖျၢၣ်န့ၣ်အပူၤ, ဒီးဖဲအကွံာ်လီၤဝဲဒၣ်မ့ၣ်ပိၢ်န့ၣ်နီၤ တၢ်တထူဘၣ်သး, ဒီးပှၤသံဝဲဒၣ်ပှဲၤဂၤ, ပှၤမူဝဲဒၣ်ပှဲၤဂၤန့ၣ် ပတသ့ၣ်ညါဘၣ်. ဒီးပှၤအဂၤလၢအကယၤသ့ၣ်တဖၣ် ဘၣ်သ့ၣ်သ့ၣ်ကသံဝဲဒၣ်န့ၣ် လီၤတံၢ်ဝဲဒၣ်န့ၣ်လီၤ. ဒီးပှၤလၢအလဲၤမၤစၢၤ လဲၤထုးထီၣ်က့ၤဒၣ်ပှၤလၢအအိၣ်ကတံၢ်ဝဲဒၣ်လၢတၢ်သူၣ်ထီၣ်ဝဲန့ၣ်အပူၤသ့ၣ်တဖၣ် လဲၤဝဲဒၣ်လၢမဲာ်ထံမဲာ်နိ ဘၣ်မနုၤဃိလဲၣ် ဒ်သုထံၣ်ဝဲဒၣ်အသိးလီၤ. ခူဝ့ၢ်သ့ၣ်တဖၣ်အံၤန့ၣ် ဟးဂူာ်ဟးဂီၤဝဲဒၣ်, ဒီးနမ့ၢ်ကွၢ်န့ၣ် ဝ့ၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ဝ့ၢ်လၢအလဲၤထီၣ်လဲၤထီဖးဒိၣ်ညါ, ဒီး Russia တဝဲန့ၣ် အဝဲသ့ၣ်တဖၣ်အတၢ်သးကညီၤပှၤကမျၢၢ်တအိၣ်ဘၣ်, အတၢ်ဆိကမိၣ်တၢ်လၢပှၤကမျၢၢ်အသးသမူဂီၢ်တအိၣ်ဘၣ်. ခူပူၤဝ့ၢ်ပူၤသ့ၣ်တဖၣ်အံၤ ပှၤလၢအအိၣ်ပူၤန့ၣ် တမ့ၢ်ပှၤသုးဖိဘၣ်, မ့ၢ်ဝဲဒၣ် Ukraine ထံဖိကီၢ်ဖိသ့ၣ်တဖၣ်လီၤ. ဒီး Russia တဝဲန့ၣ် ဒုးကဲထီၣ်ဝဲဒၣ် Ukraine အထံကီၢ် ဒီတဘ့ၣ်ဃၣ်ဃၣ် ခူဝ့ၢ်သ့ၣ်တဖၣ် လၢအမ့ၢ်ဝဲဒၣ် တၢ်ဟးဂူာ်ဟးဂီၤတၢ်လီၤသအုးသပှီၤအလီၢ်န့ၣ်လီၤ. အဝဲအံၤန့ၣ် ပထံၣ်ဘၣ်ဝဲဒၣ် တၢ်မၤသးသ့ၣ်တဖၣ်အံၤ, ဒီး Volodymyr Zelensky တဝဲဃ့ထီၣ်ဝဲဒၣ် မၤစၢၤပှၤ, မၤစၢၤပှၤ, ဆှၢလီၤန့ၢ်ပှၤတၢ်စုကဝဲၤသ့ၣ်တဖၣ် လၢပကဒုးတၢ်လၢပထံကီၢ်အဂီၢ် ဒီးလၢပတၢ်သဘျ့အဂီၢ် အဝဲတဝဲန့ၣ် ဃ့ထီၣ်ဝဲဒၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ် ကဆှၢလီၤဝဲဒၣ် တၢ်စုကဝဲၤကမၤစၢၤဝဲဒၣ်န့ၣ်လီၤ. ဒီးလၢအဝဲန့ၣ်အပူၤကွံာ်တနွံ Wednesday တဝဲန့ၣ် မ့ၣ်ပိၢ်ဘၣ်စ့ၢ်ကီးဝဲဒၣ် theater တဖျၢၣ် ဖဲန့ၣ်န့ၣ် ပှၤအဂၤ 1000 ထဲန့ၣ်ဃၣ်ဃၣ်န့ၣ် အိၣ်ကဒုဝဲဒၣ်လၢတၢ်ကိးပူၤဖဲန့ၣ်, ဒီးပှၤသံဝဲဒၣ်ပှဲၤဂၤပှဲၤဂၤလဲၣ်န့ၣ် တၢ်တပာ်ဖျါထီၣ်ဒံးဘၣ်. ဒီးတၢ်ပာ်ဖျါထီၣ်ဝဲဒၣ်လၢခံန့ၣ် အတၢ်ကတၢၢ်န့ၣ် ပှၤအဂၤ 130 တဝဲ ဘၣ်တၢ်မၤပူၤဖျဲးထီၣ်အီၤ, ဒီးပှၤအဂၤ 1300 န့ၣ် အအိၣ်တ့ၢ်ဒံးဝဲဒၣ်လၢတၢ်လီၢ်လၢ ပှၤမၤပူၤဖျဲးထီၣ်တန့ၢ်ဘၣ်န့ၣ် အိၣ်ဝဲဒၣ်န့ၣ်လီၤ. ဒီးနမ့ၢ်ကွၢ်ဝဲဒၣ်ကိးမုၢ်နံၤဒဲးန့ၣ် Ukraine ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်မ့ၣ်ပိၢ် ယူၢ်လီၤဝဲဒၣ်လၢအဝဲသ့ၣ်အခူပူၤဝ့ၢ်ပူၤ လီၤဂာ်မးဒ်မူခိၣ်စူၤလီၤဝဲဒၣ်အသိး, ဒီးခဲအံၤန့ၣ် UN တဝဲန့ၣ် confirm ဝဲဒၣ် ပာ်ဂၢၢ်ပာ်ကျၢၤဝဲဒၣ်လၢ ပှၤကမျၢၢ်သံန့ၣ် ကအိၣ်ဝဲဒၣ် 902 ဂၤလၢတၢ်သ့ၣ်ညါလီၤတံၢ်လီၤဆဲး, ဘၣ်ဆၣ်ဒီးပှၤကမျၢၢ်လၢအသံန့ၣ် ကအါဒိၣ်န့ၢ်ဒံးဝဲဒၣ်အဂၤ 900 ဘျဲၣ်ဝဲအံၤန့ၣ် အဝဲသ့ၣ်တဲစ့ၢ်ကီးဝဲဒၣ်. ဒီးပှၤကမျၢၢ်လၢအမ့ၢ်ဒၣ် Ukraine ထံဖိကီၢ်ဖိလၢအဘၣ်ကဲထီၣ်ပှၤဘၣ်ကီဘၣ်ခဲ ဃ့ၢ်ထီၣ်လၢအထံကီၢ်ပူၤန့ၣ် အိၣ်ဝဲဒၣ် သၢကကွဲၢ်ဒီးလွံၢ်ကလီၢ်ညါန့ၣ်လီၤ. သၢကကွဲၢ်ဒီးလွံၢ်ကလီၢ်ညါန့ၣ်လီၤ. ဒီးပှၤလၢအသံသ့ၣ်တဖၣ်အံၤအကျါန့ၣ် ပှၤဖိသၣ်န့ၣ် ပာ်ဝဲဒၣ် 115 ဂၤဃၣ်ဃၣ်ညါန့ၣ်လီၤ. ပှၤဖိသၣ်တဝဲပာ်ဝဲဒၣ် 115 ဂၤဃၣ်ဃၣ်ညါန့ၣ်လီၤ. ဒီးအဝဲန့ၣ် ခဲခဲအံၤန့ၣ် Russia တဝဲန့ၣ် အဲၣ်ဒိးမၤန့ၢ်ဝဲဒၣ် Ukraine အဝ့ၢ်ခိၣ်လၢအမ့ၢ်ဒၣ် Kyiv နီၤ, Ukraine အဝ့ၢ်ခိၣ်ဝဲန့ၣ်, ဒီးခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Russia အသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟဲဘူးထီၣ်ဝဲဒၣ်, ဟဲဘူးထီၣ်ဝဲဒၣ်ဒီး Ukraine အဝ့ၢ်ခိၣ်ဝဲန့ၣ် အိၣ်တ့ၢ်ဝဲဒၣ်ထဲ 25 kilometer အဝဲန့ၣ်ကၠီကၠိနီၤ, အဟဲဝဲန့ၣ်ဘူးထီၣ်ဒီးဝ့ၢ်န့ၣ်အိၣ်ဝဲဒၣ် 25 kilometer, ဒီးအဝဲသ့ၣ်တဖၣ်န့ၣ် သူဝဲဒၣ်တၢ်စုကဝဲၤအဃၢအစုသ့ၣ်တဖၣ်စံးတၢ်န့ၣ် ကျိဖးဒိၣ်သ့ၣ်တဖၣ်, ဒီးကျိဖးဒိၣ်လၢအခးလီၤဝဲဒၣ်လၢကဘီယူၤသ့ၣ်တဖၣ်, ဒီးသူဝဲဒၣ်တၢ်စုကဝဲၤမ့ၣ်ပိၢ်သ့ၣ်တဖၣ်, ဒီးကမၤန့ၢ်ဝဲဒၣ် Ukraine အဝ့ၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးလၢဖဲအံၤအကျါန့ၣ် ပထံၣ်ဘၣ်စ့ၢ်ကီးဝဲဒၣ် တရူးကီၢ်ဒ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢ အကမၤစၢၤဝဲဒၣ် Ukraine ထံကီၢ်လၢ စ့န့ၣ် yuan နီၤ, yuan န့ၣ် အကဲ yuan န့ၣ် အကဲဝဲဒၣ် တရူးအစ့နီၤ, အကကွဲၢ် 10 humanitarian assistance အဂီၢ်, ဒီးလၢလါမၢ်ၡး 21 သီဝဲန့ၣ် Beijing တၢ်ကစီၣ်ဒီးပာ်ဖျါထီၣ်ဝဲဒၣ် the Chinese Red Cross နီၤ, ဂၤတဲာ်ဝီလၢတရူးကီၢ်ဒၣ်ဝဲန့ၣ် ကမၤစၢၤဝဲဒၣ်စ့န့ၣ် yuan န့ၣ် အကကွဲၢ် 10 လၢအလီၤလိဝဲဒၣ်လၢစ့ dollar အီၤဒ်န့ၣ် တကကွဲၢ်ဒီး 57 ကလီၢ်နီၤ, တကကွဲၢ်ဒီး 57 ကလီၢ်ထဲန့ၣ်ညါ ကမၤစၢၤဝဲဒၣ် humanitarian assistance နီၤ, ပှၤအဝဲန့ၣ် ပှၤဃ့ၢ်မှံဟးဖျိးလၢတၢ်လိၣ်လၢတၢ်အီၣ်တၢ်အီကသံၣ်ကသီမ့ၢ်ဂ့ၤ, အဝဲန့ၣ် Ukraine လၢ Ukraine ထံဖိကီၢ်ဖိအဂီၢ် တရူးကီၢ်နီၤ Chinese Foreign Minister Wang Wenbin တဝဲ ပာ်ဖျါထီၣ်ဝဲဒၣ်လၢ Monday န့ၣ်လီၤ. ဒီးစ့ dollar နီၤ, စ့ dollar ဒီး တရူးစ့န့ၣ် အလုၢ်အပှ့ၤန့ၣ်နီၤ, အဝဲန့ၣ် အလုၢ်အပှ့ၤန့ၣ်ကွၢ်စ့ၢ်ကီး, ဒီးဖဲဖဲအံၤန့ၣ် စ့ dollar တဘါန့ၣ် တရူးစ့ကမ့ၢ်ဝဲဒၣ်ဆံးအါလဲၣ်. ဝဲန့ၣ် စ့ dollar တဘါန့ၣ် တရူးစ့န့ၣ် ကမ့ၢ်ဝဲဒၣ် 6 ဘးဒီး 36 cent ထဲန့ၣ်မ့ၢ်နီၤ, Chinese yuan မ့ၢ်နီၤ, အစ့န့ၣ်ကိးဝဲဒၣ်လၢ yuan, 1 dollar န့ၣ် မ့မ့ၢ်လၢတရူးအစ့န့ၣ် 6 dollar မ့ၢ်နီၤ, ပကတဲဘၣ်မး 6 dollar ဘျဲၣ်ထဲန့ၣ်. ဒီးအဂၤတမံၤန့ၣ် ခဲအံၤန့ၣ် Russia တဝဲန့ၣ် ဒုးဝဲဒၣ်အမဲရကၤလၢ cyber attack စ့ၢ်ကီး လၢလီကျိၤစ့ၢ်ကီး, ဒီးတနံၤညါအံၤန့ၣ် တၢ်ဟ့ၣ်ပလီၢ်ဝဲဒၣ် အမဲရကၤ company သ့ၣ်တဖၣ် လၢဟံၣ်ဝါတၢ်ကစီၣ်တဝဲဟ့ၣ်ပလီၢ်ဝဲဒၣ်လၢ Russia တဝဲန့ၣ် က plan လီၤဝဲဒၣ်လၢ ကဒုးဝဲဒၣ်အမဲရကၤလၢ cyber attack အဃိသတးန့ၣ် ကဒုးဝဲဒၣ်အမဲရကၤ အဝဲန့ၣ် infrastructure နီၤ, အဃိသတးန့ၣ် မုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်ဂ့ၤ, ပဒိၣ်ပပှၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်ကဘၣ်ပလီၢ်ဝဲဒၣ်အသး ဘၣ်ဃးဝဲဒၣ်ဒီး cyber attack ဝဲအံၤနီၤ. ဒီးလၢ 2018 ဖဲန့ၣ်န့ၣ် Russia တဝဲန့ၣ် အမဲရကၤပာ်တၢ်ကမၣ်အလိၤလၢ အသူဝဲဒၣ်နီၤ cyber attack နီၤ လၢ ကဒုးဝဲဒၣ် organization သ့ၣ်တဖၣ်လၢ cyber နီၤ. အဃိသတးန့ၣ် လၢလီကျိၤပူၤစ့ၢ်ကီး တၢ်ဒုးတၢ်ယၤကဲထီၣ်သးသ့, အဝဲသ့ၣ်တဖၣ်မၤဝဲဒၣ်မနုၤလဲၣ်, ဒ်သိး တုၤဒၣ်လဲာ်လၢအ block ဃာ်ဝဲဒၣ် energy အကျိၤနီၤ, တၢ်အဝဲန့ၣ် စိာ်ခီဝဲဒၣ် ရ့ၣ်နီၣ်သိသ့ၣ်မတၤသ့ၣ်သ့, ဒ်န့ၣ်အသိးဟံးန့ၢ်ဝဲဒၣ် ပဒိၣ်ပပှၢ်တၢ်ကစီၣ်လၢ classified တၢ်ကစီၣ်လၢအရ့ဒိၣ်သ့ၣ်မတၤသ့ၣ်သ့, တကးဒံးဘၣ်န့ၣ် shut down ဝဲဒၣ် company ဒၣ်လဲာ်သ့. အဘူးကတၢၢ်န့ၣ် ransom လၢအဘူးကတၢၢ်န့ၣ် အဝဲန့ၣ် JBS company တဝဲန့ၣ် JBS company တဝဲန့ၣ် cyber attack တဘျီနီၤ, စံးတၢ်န့ၣ် အဝဲသ့ၣ်ဘၣ်ပညါ company အ plan တဖျၢၣ်န့ၣ် ဘၣ် shut down ညါဝဲ, ဘၣ်ဟ့ၣ်ဝဲဒၣ်စ့လၢအကကွဲၢ်ညါထဲန့ၣ်ညါမ့ၢ်နီၤ. Hello, hello, good morning. တၢ်ဘျုး တၢ်ဘျုး. မင်္ဂလာပါ မင်္ဂလာပါ. လီၤသးဘၣ်ဒိဒိၣ်မး, ယကွၢ်ဝဲဒၣ်ခူပူၤဝ့ၢ်ပူၤသ့ၣ်တဖၣ်နီၤ လီၤသးဘၣ်ဒိသပှၢ်လီၤ. ခူဒိၣ်ဝ့ၢ်ထီသ့ၣ်တဖၣ်နီၤ ဟးဂူာ်ဟးဂီၤခီလီၤနီၤ လၢအဝဲန့ၣ်တၢ်ဂုာ်လိာ်ဝဲဒၣ်တၢ်စိကမီၤအဖီခိၣ် ပှၤလၢအကကွဲၢ်ဘၣ်ကဲထီၣ်ဝဲဒၣ်ဘၣ်ကီဘၣ်ခဲ. တဟါညါအံၤန့ၣ် တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤလီၤ. တၢ်ဘျုးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ်နီၤ, ဟ့ၣ်ဂံၢ်ဘါလၢ thumbs up, ကွဲးလီၤဒၣ်သု comment သ့ၣ်တဖၣ်, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. နၤလၢအဂ့ၤ.